နဟဲလီၤဆူဟီၣ်ခိၣ်အံၤ, ဒ်သိးနကန့ၢ်ကျဲဆူတၢ်ကပီၤ, တၢ်ထူးတၢ်တီၤတၢ်လီၢ်တၢ်လၤ, နတဖျါလၢပှၤဂ့ၤကျါ, နအဲၣ်ဒိးအိၣ်ဖျဲၣ်လၢကျီအီစၢ်ဒဲပူၤ, တၢ်ဆီၣ်လီၤနသးတကတၢၢ် ပှၤကိးဂၤဧၢ, ယစံးဘျုးနၤတလၢ ယကစၢ်ယ့ၣ်ၡူး. မနုၤအဃိ ပှၤသးဟ့နၤ, မၤတရီတပါ, တၢ်ဒုၣ်ဒွဲၣ်တၢ်စံးအၢ, နဆီၣ်လီၤတ့ၢ်နသး, ပသးသမူ ပသုတတုၤ လၢယတၢ်စံၣ်ညီၣ်, နမၤတၢ်လၢယဂီၢ်, ယဒိးန့ၢ်ဘၣ်တၢ်မူ. ဟါလ့လူယၤ, ဂီၤလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တနံၤညါအံၤ လါ January 6 သီ 2022, ပကွဲမုာ်ဘၣ်ဒီပုၢ်ဝဲၢ်ကိးဂၤဒဲး လၢကစၢ်ယ့ၣ်ၡူးခရံာ်မံၤအပူၤ လၢအဘျုးအဖှိၣ်သီအတၢ်ရဲၣ်တၢ်ကျဲၤန့ၣ်လီၤ. ဆိကတၢၢ်ယစံးဘျုးဘၣ်ကစၢ်ယွၤအဘျုးဒိၣ်မးလၢအတၢ်အဲၣ်အတၢ်သးကညီၤဒီးအဘျုးအဖှိၣ်ဒိၣ်ဝဲဒိၣ်မး လၢပဝဲဒၣ် ပှၤကညီတကလုာ်လီၤဆီဒၣ်တၢ်အဂီၢ်လီၤ. အဃိန့ၣ် ယစံးဘျုးဘၣ်ကစၢ်ယွၤဒိၣ်မး ဒီးစံးဘျုးဘၣ်ကစၢ်ယွၤလၢမနၤန့ၣ် ဒုးမံဘၣ် ပမံဘၣ်မုာ်မုာ်ခုၣ်ခုၣ် တကးဒံးဘၣ်တဂီၤညါအံၤ ပဂဲၤထၢၣ် ဒီးပန့ၢ်ကဒီးမုၢ်ဂီၤဃံလၤ အဝဲန့ၣ်မ့ၢ်တၢ်ဘျုးတၢ်ဖှိၣ်လီၤဆီ လီၤလိၢ်လီၤလးလၢပကအိၣ်မူဒီးမၤလၤကပီၤဘၣ်ကစၢ်ယွၤအဂီၢ်အဃိန့ၣ်လီၤ. ပကဃ့ဘါထုကဖၣ်. အိ ဟါလ့လူယၤ, ဟါလ့လူယၤ, ပၢ်ယွၤဧၢ, ပစံးဘျုးနၤဒိၣ်မး, နမ့ၢ်ကစၢ်လၢအသ့တၢ်လၢာ်, နမ့ၢ်ကစၢ်လၢအဘျုးအဖှိၣ်ဒိၣ်ဝဲဒၣ်, ဒီးနတၢ်အဲၣ်လီၤလိၢ်လီၤလးလၢပဂီၢ်ဒိၣ်မး ပၢ်ယွၤဧၢ, ပတကြၢးဒၣ်လဲာ်ဘၣ်ဆၣ်ကစၢ်သးဘိယွၤဧၢ, ပအိၣ်လၢတၢ်ခံးတၢ်နၤအပူၤဒၣ်လဲာ်, နအဲၣ်ဒံးပှၤ, ဒီးနမိၢ်ဃီၤပှၤ, နထုးလီၤပှၤလၢတၢ်အၢတၢ်သီတၢ်ခံးတၢ်နၤအပူၤ, ဒီးနဆှၢဃီၤပှၤဆူအနံၣ်သီ, ဒီးနဒုးမူဒံးပှၤ လၢပကမၤဘၣ်ဒ်နတၢ်သးခုကစီၣ်တၢ်မၤအဃိ တၢ်ဘျုးဒိၣ်မး ပၢ်ယွၤဧၢ, ပစံးဘျုးနၤဒိၣ်မး. ပၢ်ယွၤဧၢ, တနံၤညါအံၤ တဂီၤညါအံၤ ဆၢကတီၢ်နၣ်ရံၣ်ခဲအံၤ နကလုၢ်ကထါလၢပကမၤလိ ဒီးပကနီၢ်လီၤသကိးန့ၣ် မ်သုတမ့ၢ်တၢ်ဟဲထီၣ်လၢယထးခိၣ်တဂ့ၤ, မ့မ့ၢ်တခီ ကမ့ၢ်ယွၤအသးစီဆှံ ကကတိၤတၢ်လၢယထးခိၣ်, ဒီးကစၢ်ယွၤကထိးဘၣ်ကစၢ်ယွၤအပှၤဂီၢ်မုၢ်လၢအဒိကနၣ်တၢ်ဖိကိးဂၤဒဲး ကဒိးန့ၢ်ဘၣ်တၢ်အိၣ်မူတၢ်ဆီတလဲလၢကစၢ်ယွၤအကလုၢ်ကထါ ကစၢ်ယွၤအတၢ်အၢၣ်လီၤလၢမုၢ်တဂီၤနၣ်ရံၣ်ကသ့အီၤ ပၢ်ဧၢ, မၤစၢၤဘၣ်ပှၤတက့ၢ်. ပအးလီၤဝဲဒၣ်ပတၢ်ရဲၣ်တၢ်ကျဲၤ ပတၢ်ဆၢကတီၢ်တကတီၢ်အံၤလၢနစုပူၤ, ဒီးထဲဒၣ်နၤတဂၤနမံၤကဒိးဘၣ်တၢ်လၤကပီၤ, ထဲဒၣ်နၤတဂၤနမံၤကဘၣ်တၢ်ယူၢ်ထီၣ်ထီ စိၤစိၤဃၣ်ဃၣ်တက့ၢ်. ပစံးဘျုးနၤလၢတၢ်ခဲလၢာ်အဃိ, ဃ့ထဲလၢခရံာ်မံၤအဃိလီၤ ပၢ်သးဘိစီဆှံယွၤပကစၢ်လၢမူခိၣ်ဧၢ, အၤမ့ၣ်. ဟါလ့လူယၤ, ဟါလ့လူယၤ. တဂီၤညါအံၤန့ၣ် ယစံးဘျုးဘၣ်ကစၢ်ယွၤအဘျုးဒိၣ်မး လၢအဟ့ၣ်ယၤတၢ်ခွဲးတၢ်ယာ်လၢယကဘၣ်ဟဲဒီးနီၢ်လီၤဝဲဒၣ်ကစၢ်ယွၤအကလုၢ်ကထါနီၤ, ဟဲဒ်သိးဒီးပကတဲသကိး ပကနီၢ်လီၤသကိး ပကဟ့ၣ်ဂံၢ်ဟ့ၣ်ဘါသကိးလိာ်သးလၢကစၢ်ယွၤအကလုၢ်ကထါ လၢမုၢ်ဂီၤနၣ်ရံၣ်အဃိန့ၣ်လီၤ. ကစၢ်ယွၤအံၤလီၤလးဒိၣ်မး, မ့ၢ်ဂ့ၢ်ဒ်လဲၣ်နီၤ, ဆၢကတီၢ်နၣ်ရံၣ်ခဲခဲအံၤန့ၣ်, ဆၢကတီၢ်တၢ်အိၣ်သးခဲအံၤ ပမ့ၢ်ကွၢ်ကဒါက့ၤလၢအပူၤကွံာ်တနံၤခံနံၤန့ၣ် ပတၢ်လဲၤခီဖျိသ့ၣ်တဖၣ်န့ၣ် အိၣ်ထဲတၢ်ကီတၢ်ခဲအါဒိၣ်မး. ဘၣ်မနုၤအဃိလဲၣ်, ပမ့ၢ်ကွၢ်လၢတၢ်ဆူးတၢ်ဆါမ့ၢ်ဂ့ၤနီၤ, ပမ့ၢ်ကွၢ်လၢ န့ဆၢၣ်အတၢ်အိၣ်သးမ့ၢ်ဂ့ၤ, ကလံၤမူခိၣ်ကလံၤသီၣ်ဂီၤမ့ၢ်ဂ့ၤ, ပမ့ၢ်ကွၢ်လၢထံလီၢ်ကီၢ်ပူၤလၢ ပပှၤကလုာ်သ့ၣ်တဖၣ်အတၢ်အိၣ်သးနီၤ, ဘၣ်ဃ့ၢ်မှံဟးဖျိး, ဘၣ်ကီဘၣ်ခဲဒိၣ်မး, ဘၣ်ဆၣ်ဒီပုၢ်ဝဲၢ်သးဘိခဲလၢာ်သ့ၣ်သုနီၤ, ကစၢ်ယွၤအတၢ်အဲၣ်, ကစၢ်ယွၤအဘျုးအဖှိၣ်သ့ၣ်တဖၣ်အံၤ တလီၤတူာ်လီၤကာ်ဘၣ်. လၢတၢ်ကီတၢ်ခဲအပူၤဒၣ်လဲာ်န့ၣ် ကစၢ်ယွၤန့ၣ်အဲၣ်ပှၤဒိၣ်မး, လၢတၢ်ကီတၢ်ခဲတၢ်နးတၢ်ဖှီၣ်ပူၤဒၣ်လဲာ်န့ၣ် ကစၢ်ယွၤန့ၣ် အဝဲအိးထီၣ်န့ၢ်ဝဲဒၣ်ကျဲလၢပဂီၢ် လၢပကမၤဘၣ်ဒ်အတၢ်မၤအဃိ ယစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ကစၢ်ယွၤအကလုၢ်ကထါလၢယအဲၣ်ဒိးနီၢ်လီၤဝဲဒၣ်ယဒီပုၢ်ဝဲၢ် ပှၤလၢအဒိကနၣ်တၢ်ဖိကိးဂၤဒဲးသ့ၣ်တဖၣ်နီၤ, ဖဲဝံယၡါယၤ 49 အဆၢဖိ 15 ဝံယၡါယၤအဆၢဒိၣ် 49 အဆၢဖိ 15, ယကဖးလီၤနီၤ. ဝံယၡါယၤအဆၢဒိၣ် 49 အဆၢဖိ 15, ပိာ်မုၣ်ကသးပ့ၤနီၣ်အဖိလၢအအီနုၢ် တုၤအတသးကညီၤဘၣ်အဒၢလီၢ်အဖိန့ၣ်ဧါ. အဝဲန့ၣ်ဒၣ်လဲာ်ကသးပ့ၤနီၣ်လီၤ. မ့မ့ၢ်ယဲဒၣ်အံၤ ယတသးပ့ၤနီၣ်ဘၣ်နၤဘၣ်. ဟၤလ့လူယၤ, ပစံးဘျုးဘၣ်ကစၢ်ယွၤဒိၣ်မး, ကစၢ်ယွၤအတၢ်အၢၣ်လီၤအိၣ်ဝဲဒၣ်နီၤ. ကစၢ်ယွၤတဲဒၣ်နီၤ, ပိာ်မုၣ်ကသးပ့ၤနီၣ်အဖိလၢအဒုးအီနုၢ်ဒၣ်လဲာ်, ယဲယတသးပ့ၤနီၣ်နၤဘၣ်. အဃိန့ၣ် ဖဲပဖး ဖဲပကွၢ်ထံကဒါက့ၤလံာ်စီဆှံတဆၢအံၤနီၤ, ပိာ်မုၣ်ဟီၣ်ခိၣ်ချၢတဘ့ၣ်ပူၤ, ပတတဲလၢမူခိၣ်ဘၣ်, ထဲဟီၣ်ခိၣ်ချၢတဘ့ၣ်နီၤ, တၢ်အဲၣ်ဒိးန့ၢ်ဒံးမိၢ်တၢ်အဲၣ်န့ၣ်တအိၣ်လၢၤဘၣ်. ဘၣ်မနုၤအဃိလဲၣ်န့ၣ် မိၢ်န့ၣ် ဘၣ်အိၣ်ဖျဲၣ်လီၤအဖိနးဒိၣ်မး ကီဒိၣ်မး, ဘၣ်ဆၣ်နီၤ, မိၢ်န့ၣ်ကအဲၣ်အဖိထဲလဲၣ်န့ၣ် ပှၤသ့ၣ်ညါခဲလၢာ်လီၤ. မိၢ်တၢ်အဲၣ်န့ၣ်အဒိၣ်ကတၢၢ်လီၤ. ဟ့ၣ်အသူၣ်အထံ, တနီၤနီၤအသးသမူဒၣ်လဲာ်ဟ့ၣ်လီၤဝဲနီၤ. ဒီးကစၢ်ယွၤတဲဘၣ်ပှၤ မိၢ်ဒၣ်လဲာ် မ့ၢ်ကသးပ့ၤနီၣ်အဖိလၢအဒုးအီဝဲနုၢ်န့ၣ် ကသးပ့ၤနီၣ်သ့သ့, ဘၣ်ဆၣ်ယဲဒၣ်န့ၣ် ယတသးပ့ၤနီၣ်နၤဘၣ်. ဟၤလ့လူယၤ, ယစံးဘျုးဘၣ်ကစၢ်ယွၤဒိၣ်မးလၢလံာ်စီဆှံတဆၢအံၤအဃိ, နီၤ တဘျီဘျီယဆိကမိၣ်ပဖိပအဲၣ်အီၤညါန့ၣ် ပသးပ့ၤနီၣ်ကသ့ဝဲလဲၣ်နီၤ. နာ်က့ကစၢ်ယွၤအတၢ်အဲၣ်န့ၣ် ဒိးန့ၢ်ဒံးတၢ်ဝဲဒၣ် ပထိၣ်သတြီၤတသ့ဘၣ် ဒီပုၢ်ဝဲၢ်ဧၢ. အဃိန့ၣ် တနံၤအံၤကစၢ်ယွၤဒုးသ့ၣ်နီၣ်ထီၣ်က့ၤပှၤ တၢ်ကီတၢ်ခဲပလဲၤကွၢ်ဆၢၣ်မဲာ်လၢအပူၤကွံာ်တနံၣ်ခံနံၣ် ပတၢ်လဲၤခီဖျိသ့ၣ်တဖၣ် အါစုအါဘျီပကဆိကမိၣ် အိ မ့ၢ်ကစၢ်ယွၤသးပ့ၤနီၣ်ယၤလံဧါနီၤ, မ့ၢ်ကစၢ်ယွၤသးပ့ၤနီၣ်ကွံာ်ယပှၤကလုာ်သ့ၣ်တဖၣ်အတၢ်တူၢ်ဘၣ်လံဧါ, ယပှၤကလုာ်သ့ၣ်တဖၣ်ခဲအံၤဘၣ်ဃ့ၢ်မှံဟးဖျိးလၢတၢ်ကီတၢ်ခဲ တၢ်နးတၢ်ဖှီၣ်အပူၤန့ၣ် မ့ၢ်ကစၢ်ယွၤသးပ့ၤနီၣ်ဝဲသ့ၣ်လံဧါ. ဘၣ်ဆၣ်တနံၤညါအံၤ ကစၢ်ယွၤဒုးသ့ၣ်နီၣ်ထီၣ်က့ၤပှၤ ပိာ်မုၣ်ဒုးအီအဖိနုၢ်ဒၣ်လဲာ်ကသးပ့ၤနီၣ်သ့သ့, ယဲယတသးပ့ၤနီၣ်နၤဘၣ်. အဃိန့ၣ် ယစံးဘျုးဘၣ်ကစၢ်ယွၤဒိၣ်မးလၢအတီဒီးအကလုၢ် လၢကစၢ်ယွၤတသးပ့ၤနီၣ်ပှၤဘၣ်, ကစၢ်ယွၤအိၣ်ဒီးပှၤကမၤစၢၤပှၤအဃိ မုၢ်မဆါတနံၤညါအံၤ လီၤဆီဒၣ်တၢ်ပဝဲဒၣ်ပှၤကညီတကလုာ်နီၤ ဖဲတုၤလၢထံကီၢ်တဘ့ၣ် ပကတဲလၢပမိၢ်ပပၢ်သ့ၣ်နီၤ အဝဲသ့ၣ် challenge တၢ်တၢ်ဒီးအဝဲသ့ၣ်အိၣ်ဝဲဒၣ်အါမး, မ့ၢ်ဂ့ၢ်ဒ်လဲၣ်နီၤ ပမ့ၢ်ကွၢ်ကဒါက့ၤန့ၣ် ပဟဲတုၤထံကီၢ်တဘ့ၣ် ခီဖျိလၢ ကျီၢ်မ့ၢ်ဂ့ၤနီၤ ခီဖျိလၢ ဝဲပတဲလၢလုၢ်လၢ် တၢ်သကဲးပဝးမ့ၢ်ဂ့ၤ တၢ်တၢ်ဒီးပှၤ ခီဖျိလၢတၢ်အီၣ်တၢ်အီ ခီဖျိလၢ တၢ်အိၣ်တၢ်ဆိးနီၤ တၢ်အါမံၤတၢ်တၢ်ဒီးပှၤ, ဒီးအါစုအါဘျီန့ၣ် ပကလီၤဘှံးလီၤတီၤနီၤ ပကသးဟးဂီၤသ့သ့, မ့ၢ်ဂ့ၢ်ဒ်လဲၣ်နီၤ နက့ၤကွၢ်ကဒါက့ၤန့ၣ် ဟံၣ်ဖိဃီဖိ တၢ်အိၣ်သးတၢ်တၢ်ဒီးပှၤကျိၣ်စ့ ဒီးဖိလံၤ တၢ်ဒုးတၢ်သ့ၣ်တဖၣ်န့ၣ် မ့ၢ်တၢ်တၢ်ဒီးပှၤကိးနံၤဒဲးလီၤ. ဘၣ်ဆၣ်နီၤ တဘျီဘျီပဃ့ဘါထုကဖၣ်ဒီး ပကဆိကမိၣ် အိ မ့ၢ်ကစၢ်ယွၤသးပ့ၤနီၣ်ယၤလံ အတၢ်တဒုးတဆီတလဲသး လၢယခိၣ်ယဃၢၤနီတမံၤဘၣ် မ့ၢ်ဘၣ်မနုၤလဲၣ်. ဘၣ်ဆၣ်တနံၤညါအံၤ ဒီပုၢ်ဝဲၢ်ဧၢ, တၢ်ကစီၣ်အမုာ်လၢနဂီၢ် လၢကစၢ်ယွၤန့ၣ်တသးပ့ၤနီၣ်နၤဘၣ်, ကစၢ်ယွၤအဲၣ်နၤ, ကစၢ်ယွၤကစံးဆၢနတၢ်ထုကဖၣ်, ကစၢ်ယွၤကမၤလၢပှဲၤတၢ်လၢနဃ့သ့ၣ်တဖၣ် ထဲဒၣ်တမံၤန့ၣ် ကစၢ်ယွၤတဲဝဲဒၣ်လၢနကဘၣ်နာ်အီၤန့ၣ်လီၤ. အဃိန့ၣ် ယစံးဘျုးကစၢ်ယွၤဒိၣ်မးနီၤ. အဝဲပပှၤကလုာ်တၢ်အိၣ်သးစ့ၢ်ကီး ပမ့ၢ်ကွၢ်ကဒါက့ၤန့ၣ် အနံၣ် 60 ဘျဲၣ်လံ ဃ့ၢ်မှံဟးဖျိး, ဘၣ်ဆၣ်တနံၤညါအံၤန့ၣ် ကစၢ်ယွၤဒုးသ့ၣ်နီၣ်ထီၣ်က့ၤစ့ၢ်ကီးပှၤလၢ ကစၢ်ယွၤကဒိကနၣ်, ကစၢ်ယွၤဒိကနၣ်တ့ၢ်လံပတၢ်ထုကဖၣ်ဒီး ကစံးဆၢဝဲဒၣ် ဒီးပပှၤကလုာ်စ့ၢ်ကီး ခီဖျိလၢပှၤ, ခီဖျိလၢနၤ, ခီဖျိလၢယၤန့ၣ် ကဒိးန့ၢ်ဘၣ်ဝဲဒၣ်တၢ်ထူၣ်ဖျဲးန့ၣ်လီၤ. အၤမ့ၣ်. ဟါလ့လူယၤ. ဖဲကစၢ်ယွၤတၢ်လီၢ်လီၤအိၣ်ဒီးပှၤအါထံၣ် ဘၣ်ဃးဝဲဒၣ်ကစၢ်ယွၤန့ၣ် တသးပ့ၤနီၣ်ဘၣ်န့ၣ် ဖဲစံးထီၣ်ပတြၢၤ 27 အဆၢဖိ 10 တဲစ့ၢ်ကီးဝဲဒၣ်နီၤ, ပမိၢ်ပပၢ်မ့ၢ်လဲၤသဒၣ်ပှၤဒၣ်လဲာ်န့ၣ် ယွၤန့ၣ်ကဟံးဃာ်ပှၤလီၤ. ကစၢ်ယွၤန့ၣ်ကအဲၣ်ပှၤတုၤလၢတၢ်အဆိအကတၢၢ်န့ၣ်လီၤ. ဒီးပမ့ၢ်ဖးကဒါက့ၤ ဆူမဲာ်ညါတဆၢနီၤ, ဖဲဝံယၡါယၤ 49 အဆၢဖိ 16 ကစၢ်ယွၤတဲဒၣ်နီၤ, ကွၢ်ကွၢ်, ယကွဲးလံနၤလၢယစုညါသးအလိၤ, ဒီးနခိၣ်ဒူအိၣ်ဝဲလၢယမဲာ်ညါတထံၣ်ဃီလီၤ. ကစၢ်ယွၤန့ၣ်ကွဲးပှၤလၢအစုညါသးအလိၤ, ပမ့ၢ်ကိးဂၤဒဲးန့ၣ်အိၣ်ဝဲဒၣ်လၢအစုညါသးအလိၤ. ဆိကမိၣ်နီၤ, တၢ်လၢနစုညါသးဒီး မုၢ်ဆ့ၣ်မုၢ်ဂီၤန့ၣ် ကိးနံၤဒဲးန့ၣ် နဖံးနမၤန့ၣ် နစုန့ၣ် နဘၣ်ကွၢ်အီၤထီဘိလီၤ. အဃိန့ၣ် သ့ၣ်ညါဃာ် ပမံၤန့ၣ်အိၣ်ကွဲးလၢကစၢ်ယွၤအစုညါသးအလိၤ, အခီပညီန့ၣ် ကစၢ်ယွၤထံၣ်ပှၤကိးနံၤဒဲး ကစၢ်ယွၤသ့ၣ်ညါဝဲဒၣ်ပတၢ်လိၣ်ဘၣ်, ကစၢ်ယွၤကမၤလၢပှဲၤဝဲဒၣ်သပှၢ်ကတၢၢ်န့ၣ်လီၤ. ဖဲ ဒီးတၢ်အၢၣ်လီၤအီလီၤအသီတခါစ့ၢ်ကီးနီၤ, ကစၢ်ယွၤအၢၣ်လီၤစ့ၢ်ကီးပှၤ ဘၣ်ဃးလၢကစၢ်ယွၤတသးပ့ၤနီၣ်ပှၤန့ၣ်အိၣ်အါထံၣ်, ဒီးယကဖးထီၣ်စ့ၢ်ကီးတနီၤနီၤ, ဖဲဝံယၡါယၤ 44 အဆၢဖိ 21 ဝံယၡါယၤ 44 အဆၢဖိ 21 န့ၣ် ကစၢ်ယွၤတဲဝဲဒၣ်ဒ်အံၤနီၤ, ယတ့နၤ, နမ့ၢ်ယခ့ယပှၤလီၤ, ယတသးပ့ၤနီၣ်ဘၣ်နၤဘၣ်. အိ ဟါလ့လူယၤ, ကစၢ်ယွၤတ့လီၤပှၤဒ်အက့ၢ်အဂီၤဒၣ်ဝဲအသိး, ကစၢ်ယွၤတသးပ့ၤနီၣ်ပှၤနီတဘျီဘၣ်. ပဝဲဒၣ်န့ၣ် အါစုအါဘျီနီၤ, ပဃ့တ့ၢ်တၢ်လၢကစၢ်ယွၤဒီး ဘၣ်သ့ၣ်သ့ၣ် ပကသးပ့ၤနီၣ်ဒၣ်လဲာ်တၢ်လၢပဃ့တ့ၢ်, ဘၣ်ဆၣ်ကစၢ်ယွၤန့ၣ် တသးပ့ၤနီၣ်တၢ်လၢပဃ့တ့ၢ်နီတဘျီဘၣ်. ပမ့ၢ်ကွၢ်ကဒါက့ၤအဒိလၢစီၤနိအၤနီၤ, ဖဲ 1 မိၤၡ့အဆၢဒိၣ် 8 အဆၢဖိ 1 န့ၣ် ကစၢ်ယွၤတဲဝဲဒၣ် လံာ်စီဆှံတဲဝဲဒၣ်နီၤ, God remember Noah. စီၤနိအၤန့ၣ် အဝဲလဲၤအိၣ်ဝဲဒၣ်လၢကဘီပူၤနီၤ, ဖဲန့ၣ်အနံၣ် 40 နၤ 40 န့ၣ် တၢ်စူၤတၢ်စူၤ ကစၢ်ယွၤပဲာ်ဃာ်ကဘီဝံၤလီၤခံန့ၣ် တၢ်စူၤဖးဒိၣ်, တၢ်စူၤဖးဒိၣ်ဝံၤဒီး တၢ်စူၤပတုာ်ဝဲန့ၣ် အနံၣ် 40 ဝံၤလီၤခံန့ၣ် တၢ်စူၤပတုာ်, တၢ်စူၤပတုာ်ဝဲ ကစၢ်ယွၤတအိးထီၣ်က့ၤ အဝဲကဘီန့ၣ်တဘျီဃီဘၣ်. ဖဲန့ၣ် အဝဲတဲဒၣ်နီၤ, အိၣ်ဒ်လၢထံဆူၣ်ထီၣ်လၢဟီၣ်ခိၣ်ချၢအနံၣ် 150 ဒံး, တၢ်စူၤဝံၤလီၤခံန့ၣ် ထံဆူၣ်ဒ် 150 အနံၣ် ဝံၤဘျီဒ်န့ၣ်နီၤ တကးဒံးဘၣ်နီၤ, လၢကဘီပူၤန့ၣ် ဘၣ်အိၣ်ဒ်လါ 7 လါတလါ လါထီၣ် 17 နံၣ်တနံၣ်, အန့ၣ်မးကဘီန့ၣ်လဲၤပတုာ်ဝဲဒၣ်လၢကစၢၢ်အရ့ရၣ်အလီၢ်, ဖးယံာ်ကံဝဲသ့ၣ်ဘၣ်ဝဲဒၣ် စီၤနိအၤဘၣ်သ့ၣ်သ့ၣ်ကဆိကမိၣ်ဝဲဒၣ် မ့ၢ်ကစၢ်ယွၤသးပ့ၤနီၣ်ယၤလံဧါ, ယအိၣ်ဖဲဖဲအံၤဟးထီၣ်ဒီးဟးထီၣ်တသ့လၢၤဘၣ် ကတၢ်တ့ၢ်သးလၢကဘီပူၤ, ဘၣ်ဆၣ်နီၤ ကစၢ်ယွၤတဲဒၣ် ယသ့ၣ်နီၣ်ထီၣ်က့ၤစီၤနိအၤ, ဒီးကစၢ်ယွၤအိးထီၣ်က့ၤနီၤပဲတြီ, ကစၢ်ယွၤအိးထီၣ်ပဲတြီဖဲလဲၣ်အဆၢကတီၢ်လဲၣ်, ဖဲလၢတၢ်ခဲလၢာ်န့ၣ် ဘံၣ်ဘၢဝဲဒၣ်, တၢ်ခဲလၢာ်န့ၣ် ဂၢၢ်ကျၢၤဝဲဒၣ်, တၢ်ခဲလၢာ်န့ၣ် လၢထီၣ်ပှဲၤထီၣ်ဝဲအဆၢကတီၢ်န့ၣ် ကစၢ်ယွၤအိးထီၣ်ပဲတြီန့ၣ်လီၤ. အဃိန့ၣ် ယစံးဘျုးကစၢ်ယွၤဒိၣ်မး, ဒီးဒ်န့ၣ်အသိးကစၢ်ယွၤအဒိလၢအဂၤတခါစ့ၢ်ကီးနီၤ, အတဲဒၣ်ဖဲ 1 မိၤၡ့အဆၢဒိၣ် 30 အဆၢဖိ 22 န့ၣ်နီၤ, ယွၤသ့ၣ်နီၣ်ထီၣ်က့ၤစ့ၢ်ကီးနီၢ်ရၤဃ့လးအတၢ်ထုကဖၣ်, အဝဲဃ့ဘါထုကဖၣ် အဝဲထီၣ်ပှၢ်ဝံၤလီၢ်ကီၢ်ဖိဘၣ်ဆၣ်တန့ၢ်ဘၣ်, အနီၢ်အဖိအိၣ် အကုၢ်ဒူၣ်န့ၣ်အဖိအိၣ်လၢာ်လံ အဝဲတဂၤလီၤအဖိတအိၣ်ဘၣ်, ဃ့ဘါထုကဖၣ်, ဃ့လၢတၢ်သးလီၤဘှံးလီၤတီၤ ဃ့လၢမဲာ်ထံမဲာ်နိဘၣ်ဆၣ်အဖိတအိၣ်ဘၣ်. သနာ်က့နီၤ အဆၢကတီၢ်တုၤဝဲဒၣ်တနံၤလၢကစၢ်ယွၤသ့ၣ်နီၣ်ထီၣ် ကစၢ်ယွၤတဲအီၤ ယွၤသ့ၣ်နီၣ်ထီၣ်က့ၤနီၢ်ရၤဃ့လး, ယွၤဒိကနၣ်ကလုၢ်ဒီးအိးထီၣ်က့ၤအဒၢလီၤန့ၣ်လီၤ. အဃိန့ၣ် တနံၤညါအံၤ ဒီပုၢ်ဝဲၢ်သ့ၣ်တဖၣ်နီၤ, တၢ်လၢနဃ့တ့ၢ်ဒၣ်လဲာ်န့ၣ် ဘၣ်သ့ၣ်သ့ၣ်နကသးပ့ၤနီၣ်လံ နဃ့တ့ၢ်ယံာ်တ့ၢ်လံ နလီၤဘှံးလၢာ်လံ, နကဆိကမိၣ်လၢကစၢ်ယွၤတဒိကနၣ်နၤလၢၤဘၣ်, နကဆိကမိၣ်လၢနတၢ်အၢတၢ်သီဒိၣ်န့ၢ်ဒၣ်အဝဲန့ၣ်အဃိန့ၣ် တၢ်တဒိကနၣ်နၤလၢၤဘၣ်ဟီ. မ့မ့ၢ်တခီန့ၣ် တနံၤညါတၢ်ကစီၣ်အမုာ်လၢနဂီၢ်န့ၣ်နီၤ, နကသးပ့ၤနီၣ်ဒၣ်လဲာ်နတၢ်ဃ့, မိၢ်ကသးပ့ၤနီၣ်ဒၣ်လဲာ်ဒုးအီၣ်အဖိနုာ်, မိၢ်ကသးပ့ၤနီၣ် ကသးပ့ၤနီၣ်ကွံာ်ဒၣ်လဲာ်အဖိလၢအဒုးအီၣ်အဖိနုာ်ဒၣ်လဲာ်န့ၣ် ကစၢ်ယွၤလၢအမူဝဲတဂၤ, ကစၢ်ယွၤလၢအအဲၣ်နၤ, ကစၢ်ယွၤလၢအတ့လီၤနၤ, ဒီးကစၢ်ယွၤတဂၤလၢအကွဲးနၤလၢအစုညါသးလိၤတၢ်န့ၣ် တသးပ့ၤနီၣ်နၤနီတဘျီဘၣ်. အဝဲသ့ၣ်နီၣ်နၤထီဘိ, ဒီးတနံၤညါအံၤ ဆၢကတီၢ်ခဲအံၤ နၣ်ရံၣ်ခဲအံၤန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢနဂီၢ် လၢကစၢ်ယွၤကမၤတၢ်လီၤလး, ကစၢ်ယွၤကဒုးအိၣ်ထီၣ်က့ၤတၢ်အသီလၢနတၢ်အိၣ်မူပူၤ, ဒီးကစၢ်ယွၤကစံးဆၢနတၢ်ထုကဖၣ်လၢနတဆိကမိၣ်လၢနတသ့ၣ်ညါဒၣ်လဲာ်န့ၣ် ကစၢ်ယွၤကမၤတၢ်လီၤလးလၢနတၢ်အိၣ်မူပူၤန့ၣ်လီၤ. အဃိန့ၣ် ကစၢ်ယွၤတဂၤဃီလၢအသ့ၣ်နီၣ်ထီၣ်က့ၤနီၢ်ရၤဃ့လး ဒီးအိးထီၣ်က့ၤအဒၢလီၤတဂၤ, ယွၤတဂၤဃီလၢအသ့ၣ်နီၣ်ထီၣ်က့ၤပှၤအံၣ်စရ့လးဖိလၢတၢ်ကဲကုၢ်လီၤ ဒီးဒုးထူၣ်ဖျဲးထီၣ်က့ၤအဝဲသ့ၣ်တဂၤ, ယွၤတဂၤဃီလၢအသ့ၣ်နီၣ်ထီၣ်က့ၤစီၤယိၤနါလၢညၣ်အဟၢဖၢပူၤတဂၤန့ၣ်, ယွၤတဂၤဃီဝဲန့ၣ် မဟါမဆါ ဒီးအစိၤစိၤဃၣ်ဃၣ် ယွၤတဂၤဃီဝဲန့ၣ်န့ၣ် တနံၤညါအံၤ ဆၢကတီၢ်ခဲအံၤ သ့ၣ်နီၣ်ထီၣ်က့ၤနၤ, ဒီးကစံးဆၢနတၢ်ထုကဖၣ်, ဒီးကမၤလၢပှဲၤနတၢ်မိၣ်န့ၢ်သးလီၤခဲလၢာ်န့ၣ်လီၤ. 2022 ကမ့ၢ်နံၣ်လၢနကဘၣ်ဆိၣ်ဂ့ၤ လၢနကကဲထီၣ်တၢ်အုၣ်သးလၢကစၢ်ယွၤအဂီၢ်, ကစၢ်ယွၤကဒိ, ကစၢ်ယွၤကစံးဆၢနတၢ်ထုကဖၣ်ဒီး ကစၢ်ယွၤကသူနၤလၢအလၤကပီၤအဂီၢ်န့ၣ်လီၤ. ဟါလ့လူယၤနီၤ. ထဲတမံၤန့ၣ်ဒီပုၢ်ဝဲၢ်ဧၢ, လၢ 1 ပ့းတရူး အဆၢဒိၣ် 5 အဆၢဖိ 7 စံးဝဲအသိးန့ၣ်နီၤ, ပာ်ထီၣ်ကယဲၢ်ပတၢ်ဘၣ်ယိၣ်ဘၣ်ဘီလၢအလိၤခဲလၢာ်တက့ၢ်. အဂ့ၢ်ဒ်အံၤ, အဝဲဒၣ်အသးအိၣ်ပှၤန့ၣ်လီၤ. ကစၢ်ယွၤအသးအိၣ်ပှၤအဃိန့ၣ် ပကပာ်ထီၣ်ပတၢ်ကီတၢ်ခဲခဲလၢာ်လၢအဝဲအလိၤ ယအဲၣ်ဒိးအုၣ်ယသးနီၤ ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် တဆံးတက့ၢ်ဖိ, ဒီးကစၢ်ယွၤန့ၣ် အဲၣ်ပှၤထဲထဲလဲၣ်န့ၣ်နီၤ, ဖဲ ဒ်ပှၤအါဂၤသ့ၣ်ညါအသိးနီၤနီၤ, ပဟံၣ်ဖိဃီဖိ, ပဘၣ်ကွၢ်ဆၢၣ်မဲာ်, ဒီးတၢ်မၤကွၢ်အါမံၤ, ဒီးလၢ 2014 အလၢာ်န့ၣ်နီၤ, ယနီၢ်အဝၤတဂၤန့ၣ် အဝဲက့ၤလီၤဟးလၢယိၤကီၢ်ဝံၤဝံၤန့ၣ် အဝဲဟဲက့ၤထီၣ်ကဒါက့ၤဝံၤ, ပှၤအဝဲအတၢ်အိၣ်မူန့ၣ် ဆီတလဲသးလၢာ်စီၤ, တအဲၣ်ဒိးဟဲဘါလၢယွၤလၢၤဘၣ်, တအဲၣ်ဒိးမၤဃုာ်ဟံၣ်ဖိဃီဖိလၢၤဘၣ်, တမၤတၢ်မၤလၢၤဘၣ်, အတၢ်အိၣ်မူန့ၣ်ကဲထီၣ်က့ၤ အဝဲလူၤက့ၤသးမၤက့ၤတၢ်ဖဲန့ၣ်, ဖဲန့ၣ်န့ၣ် ပဟံၣ်ဖိဃီဖိဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်မိၣ်ဘၣ်မး မ့ၢ်ဘၣ်တဲနီၤ တၢ်သူၣ်ကိၢ်သးဂီၤ ပဃ့ဘါထုကဖၣ်လၢအဂီၢ် ပဃ့ဘါထုကဖၣ်, ဃ့ဃ့နီၤ, ဃ့တသီတလီၤဆီ, ခံသီတလီၤဆီ, တနွံ မ့ၢ်ကကိညၣ်လီၤဧါ, နးထီၣ်, တလါ 2 လါ တနံၤ 2 နံၤ 3 နံၤဝဲ ယံာ်ယံာ်ဝဲနီၤ ပှၤကညီတဂၤန့ၣ် နဃ့လၢအဂီၢ်ဝဲဒ်န့ၣ် ပဝဲနာ်က့ပှၤဟီၣ်ခိၣ်ဖိပအိၣ်ဒီးပသုးပညၣ် လီၤဂာ်ဒ်သိးဒီး ပတၢ်နာ်ဒုးအိၣ် ပနာ်လၢကစၢ်ယွၤမၤသ့ နာ်က့ပတၢ်နာ်န့ၣ် အိၣ်ဒၣ်ဖဲလၢပမဲာ်ချံပတၢ်ထံၣ်ဖီခိၣ်လီၤ. ပနာ်ထဲလၢပထံၣ်ဘၣ်သ့ၣ်ဖီခိၣ်လီၤ. လၢပတထံၣ်ဘၣ်ဒ်န့ၣ် ပတၢ်နာ်အပတီၢ်ထဲန့ၣ်တတုၤလၢၤဘၣ်. ဘၣ်ဆၣ်ကစၢ်ယွၤတဲဒၣ်နီၤ သုတၢ်နာ်မ့ၢ်အိၣ်ထဲသဘၣ်ချံတဖျၢၣ်, ခီပညီန့ၣ် ပတၢ်နာ်န့ၣ် မ့ၢ်တအိၣ်ထဲသိးသဘၣ်ချံဒံးဘၣ်. ပတၢ်နာ်န့ၣ် ပမ့ၢ်ထံၣ်လၢအီၤအဆီတလဲသးဒီး အန့ၣ်ဒ်မ့ၢ်လံ ပနာ်ထဲထဲန့ၣ်လီၤမး. လၢတၢ်လၢအတဆီတလဲဘၣ်တခါန့ၣ် နာ်တသ့လၢၤဘၣ်ဒီပုၢ်ဝဲၢ်. ဖဲန့ၣ်တၢ်ကီတၢ်ခဲ ပဃ့ဘါထုကဖၣ်တနံၤတနံၤတနံၤနံၤ ဃ့ဘါထုကဖၣ်တခီခီန့ၣ်မး ဃ့တုၤဒၣ်လဲာ်နီၤ တဘျီဘျီန့ၣ် ပဃ့အၢၣ်လီၤသပှၢ်ကတၢၢ်လီၤလၢကစၢ်ယွၤဒီး ပှၤဟီၣ်ခိၣ်ဖိမဲာ်ညါ ဃ့တုၤဒၣ်လဲာ်တဲညီက့ၤကစၢ်ယွၤ, ကစၢ်ယွၤထုးလီၤက့ၤအသးသမူန့ၣ်မး မ့ၢ်တကဲဘျုးကဲဖှိၣ်ဘၣ်န့ၣ် တဘျီဘျီနီၤ အလဲၤဒၣ်ဖဲလဲၣ်မနုၤမနုၤသ့ၣ်နီၤ ဘၣ်လဲၤကါတတၢ်အီၤ ဘၣ်မနုၤဃိလဲၣ် အတဘၣ်တၢ်ကီတၢ်ခဲ ဟဲက့ၤပၢၢ်ထီၣ်ဒ် အံၤပှၤကညီတဂၤန့ၣ် တၢ်အိၣ်မူတဆီတလဲလၢၤနီတဘျီဘျီ နဃ့ဃ့ တသီတနံၤတလါ တသီတလါတနံၤ 2 နံၤ 3 နံၤ 4 နံၤ 5 နံၤ ဃ့တကဲလၢၤဘၣ်ဖဲန့ၣ်နီၤ တၢ် ယစံးဘျုးဘၣ်ကစၢ်ယွၤဒိၣ်မးလၢယမိၢ်တဂၤ အဝဲန့ၣ် အတၢ်ကူၣ်ဘၣ်ကူၣ်သ့တအိၣ်ဘၣ်, အတမ့ၢ်ပှၤသ့စံးသ့ကတိၤဘၣ်, ဘၣ်ဆၣ်အတၢ်ထုကဖၣ်န့ၣ် ဆူၣ်ဝဲဒိၣ်မး, အထုကဖၣ် အဘါထုကဖၣ်တၢ်ကဲ 24 နၣ်ရံၣ်, မ့တမ့ၢ်လၢအမံဘၣ်န့ၣ် မ့ၢ်ဆ့ၣ်နီၤန့ၣ် အကိာ်ပူၤန့ၣ် ဟူးဒီးယုၢ်လီၤ ဃ့ဘါထုကဖၣ်တၢ်, လၢဟံၣ်ပူၤန့ၣ် ပှၤဟးထီၣ်တဂၤအဒိ ပှၤလဲၤတၢ်မၤဒ်သိး ယဝၤလဲၤတၢ်မၤဂီၤခီ အဝဲဆ့ၣ်နီၤဃ့ဘါထုကဖၣ်လံ, ယဖိဒိၣ်သ့ၣ်လဲၤထီၣ်ကၠိ အဝဲဃ့ဘါထုကဖၣ်လံ, ယၤမးန့ၣ် ယကလဲၤပှ့ၤတၢ် အဒိ ယကလဲၤပှ့ၤတၢ်လၢ Walmart မလဲၣ် ဃ့ဘါထုကဖၣ်န့ၣ်ယဂီၢ်, အဃိန့ၣ် မုၢ်တနံၤတနံၤန့ၣ် ပတၢ်အိၣ်မူပလဲၤခီဖျိန့ၣ် ပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ်န့ၣ် ခီဖျိတၢ်ထုကဖၣ်ဝဲန့ၣ်အဃိ, အဝဲဃ့ဘါထုကဖၣ် ယမိၢ်န့ၣ်ဃ့ဘါထုကဖၣ် အတဲဒၣ် သးနာ်, သးနာ်လၢမုၢ်တနံၤန့ၣ် အတဲဒၣ် ဖိခွါတဂၤအံၤကထီၣ်လံာ်စီဆှံကၠိ တၢ်တနံၤခံနံၤသၢနံၤလွံၢ်နံၤန့ၣ် အတၢ်အိၣ်မူန့ၣ် တဂ့ၤထီၣ်ဘၣ် အမဲာ်ညါန့ၣ် နးထီၣ်ရုၢ်ရုၢ်ဝဲ လၢကလဲၤထီၣ်လံာ်စီဆှံကၠိဒုး နးနးယၤယၤနီၤ ပကွၢ်လၢဟီၣ်ခိၣ်တၢ်ထံၣ်န့ၣ် ပနာ်တသ့လၢၤဘၣ်. ဆိကမိၣ်က့ၤ တမ့ၢ်လၢပှၤတဂၤဒုး ဘှီသးကသ့လၢၤဘၣ်. တဘျီဘျီန့ၣ် ကဲထီၣ်က့ၤ ဒ်သိး ပအိၣ်ဟံၣ်တဖျၢၣ်ဃီနာ်က့န့ၣ် ပကွၢ်ယၤယနီၢ်ကစၢ်ဒၣ်နီၤ ယကွၢ်က့ၤတလိၤယမဲာ်လၢၤဘၣ်. အဃိန့ၣ် ဘၣ်ဆၣ်ယမိၢ်န့ၣ် ဃ့ဘါထုကဖၣ် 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 ဃ့ ဃ့ ဃ့ယၤန့ၣ်မး မဲာ်ထံမဲာ်နိဒီးလၢာ်လံ, တၢ်ဝံသးစူၤဒီးလၢာ်လံ, နီၢ်တၢ်ဆီတလဲတအိၣ်နီတမံၤဒီး ဆိကမိၣ်လၢအီၤ ဘၣ်သ့ၣ်သ့ၣ်ပှၤတဂၤအံၤဒုး ကစၢ်ယွၤတဘှီလၢၤဘၣ်, ဘၣ်ဆၣ်ကစၢ်ယွၤန့ၣ်မး အဝဲအိၣ်ဒီးအတၢ်တိာ်ဖးဒိၣ်, ကစၢ်ယွၤန့ၣ်အိၣ်ဒီးအတၢ်တိာ်ဖးဒိၣ်မ့ၢ်ဂ့ၤဒ်လဲၣ်နီၤ, တဘျီဘျီပဃ့ဝဲဒၣ်ပတသ့ၣ်ညါဘၣ်, နာ်က့ကစၢ်ယွၤအဲၣ်ဒိးလၢပကနာ်အီၤ, တုၤလၢမုၢ်တနံၤန့ၣ် အစၢၤမ့ၢ်ဖျါထီၣ်န့ၣ် ပသ့ၣ်ညါက့ၤ အီၤ ကစၢ်ယွၤန့ၣ်မၤဝဲဒၣ်ဒ်အံၤဒ်အံၤလီၤမၢ်, အီၤ ကစၢ်ယွၤအတၢ်သုးတၢ်ကျဲၤလီၤမၢ်နီၤ, တုၤလၢ ဖဲ 2000 စးထီၣ်လၢ 2015 န့ၣ် 15 16 17 18 19 20 21 7 နံၤန့ၣ် ပဃ့ဘါထုကဖၣ်လၢ ပကၠီတဂၤအံၤ ပဃ့ဘါထုကဖၣ်လၢဖိခွါတဂၤအံၤ ဝၤတဂၤအံၤအဂီၢ်န့ၣ် 7 နံၣ်တီၢ်ပူၤန့ၣ်, ဖဲ 2021 လၢတၢ်တဆိကမိၣ်ပူၤနီၤ နံၣ်ဘူးကလၢာ်န့ၣ် အတၢ်အိၣ်မူန့ၣ် ကစၢ်ယွၤဆီတလဲက့ၤထံလၢအသိး, ဟါလ့လူယၤ ယစံးဘျုးဘၣ်ကစၢ်ယွၤဒိၣ်မး, ဒီးကစၢ်ယွၤဆီတလဲဝံၤအဝဲသးအိၣ်လၢထီၣ်လံာ်စီဆှံကၠိ, ဖဲန့ၣ်မးယသ့ၣ်နီၣ်ထီၣ်က့ၤ တၢ်ထုကဖၣ်လၢယမိၢ်ဃ့တ့ၢ် လၢပဃ့တ့ၢ်တဘျီ, ပဃ့န့ၣ်ဃ့ဖးယံာ်လံ သးပ့ၤနီၣ်ကွံာ်န့ၣ် ပကတဲလဲၣ် ပကွၢ်လၢပမဲာ်ချံန့ၣ် ပှၤတဂၤအံၤတၢ်ဆီတလဲတအိၣ်လၢၤဘၣ်အဃိဝဲ, ပတမ့ၢ်တဃ့လၢာ်စၢၤလိာ်လၢၤဘၣ် ဘၣ်ဃးတၢ်ဂ့ၢ်ဝဲန့ၣ်မး ပသးပ့ၤနီၣ်ကွံာ်လံ, ဘၣ်ဆၣ်ကစၢ်ယွၤန့ၣ် အတသးပ့ၤနီၣ်ဝဲဘၣ်, ကစၢ်ယွၤသ့ၣ်နီၣ်တၢ်လၢပဃ့, အဃိန့ၣ် ကစၢ်ယွၤသ့ၣ်နီၣ်ဝဲဒၣ်ဒီး ကစၢ်ယွၤဒုးအိၣ်ထီၣ်က့ၤဒၣ်ဝဲန့ၣ်, အခဲခဲအံၤမး ယဆိကမိၣ်က့ၤနီၤ ယနၢ်ပၢၢ်ကဒါက့ၤကစၢ်ယွၤအတၢ်အဲၣ် ဘၣ်မနုၤဃိလဲၣ်န့ၣ်နီၤ, ကစၢ်ယွၤ အဲၣ်ဘၣ်ဝဲဒၣ်ဖိခွါတဂၤအံၤဒိၣ်မး, ကစၢ်ယွၤဆီတလဲအတၢ်အိၣ်မူ, ကစၢ်ယွၤဆီတလဲအတၢ်အိၣ်မူတမ့ၢ်ထဲအီၤတဂၤဘၣ်, ကစၢ်ယွၤဆီတလဲဃုာ်စ့ၢ်ကီးဒီးပဝဲဒၣ် ပှၤလၢအအိၣ်ဒီးအီၤနီၤ ပဟံၣ်ဖိဃီဖိကိးဂၤဒဲးပတၢ်အိၣ်မူ, အါစုအါဘျီန့ၣ် ပဝဲဒၣ်ပထံၣ်လီၤပသးလၢပဂ့ၤန့ၢ်အီၤ, ပကွၢ်လီၤပသးန့ၣ် ပထံၣ်လီၤပသးန့ၣ် ပဝဲပတမၤတၢ်ကမၣ်ယါန့ၣ်ဘၣ်, တထံၣ်ဃီန့ၣ် ပဂ့ၤန့ၢ်အီၤ ပပာ်ဒိၣ်ပသးဒိၣ်န့ၢ်အီၤ, ပအဲၣ်ဒိးတဲလၢကစၢ်ယွၤ ခီပညီကဘၣ်အဲၣ်ဝဲဒိၣ်န့ၢ်အီၤ, ကစၢ်ယွၤကဘၣ်စံၣ်ညီၣ်အီၤဒ်န့ၣ်မး, ဘၣ်ဆၣ်ကစၢ်ယွၤသိၣ်လိပှၤ, ကစၢ်ယွၤသိၣ်လိပှၤဒ်လဲၣ်န့ၣ် ကစၢ်ယွၤအဲၣ်ပှၤဒ်သိးသိးလီၤ. တၢ်ကမၣ်လၢပမၤ ကမၣ်မုာ်ဆ့ၣ်မုာ်အီၤနီၤ, ပဝဲစ့ၢ်ကီးပတၢ်ကမၣ်အိၣ်ကိးဂၤဒဲးလီၤ, ပှၤလၢအတမၤကမၣ်တၢ်န့ၣ်တအိၣ်နီတဂၤဘၣ်. ပမၤကမၣ်တၢ်ဒီးအဝဲအတၢ်ကမၣ် လၢကစၢ်ယွၤအမဲာ်ညါန့ၣ် အဒ်သိးသိးလီၤတၢ်ကမၣ်ဒ်န့ၣ်, အတၢ်စံၣ်ညီၣ်နာ်က့ဒ်သိးသိးလီၤ. ဘၣ်ဆၣ် ကစၢ်ယွၤန့ၣ်အဲၣ်ပှၤဒိၣ်မး, အဲၣ်ဖိခွါတဂၤအံၤဒိၣ်မး အဲၣ်ပဝဲဒၣ်စ့ၢ်ကီးဒိၣ်မးအဃိန့ၣ် ကစၢ်ယွၤဆီတလဲအတၢ်အိၣ်မူ ဒီးဆီတလဲဃုာ်စ့ၢ်ကီးဒီးပှၤ ခီဖျိလၢ ဒ်သိးပကအိၣ်ဒီးတၢ်ဆီၣ်လီၤသး, ဒ်သိးပကအိၣ်ဒီးတၢ်ဝံသးစူၤ, ဒ်သိးပကသ့ၣ်ညါအဲၣ်ဒၣ်, ဒ်သိးပကအဲၣ်ပှၤလၢပခိၣ်ပဃၢၤအဘူးကတၢၢ်ပဟံၣ်ဖိဃီဖိနီၤ, ဒ်သိးဒီးပကဃ့ဘါထုကဖၣ်တၢ်အါထီၣ်, ဒ်သိးဒီးပတၢ်နာ်ကဒိၣ်ထီၣ်အဂီၢ်န့ၣ် ကစၢ်ယွၤဘှီစ့ၢ်ကီးပှၤ လၢ 7 နံၣ်အတီၢ်ပူၤန့ၣ် တမ့ၢ်ထဲလၢကစၢ်ယွၤဘှီတဂၤဘၣ်, ကစၢ်ယွၤဘှီဃုာ်စ့ၢ်ကီးပှၤ. အဃိန့ၣ် ယစံးဘျုးကစၢ်ယွၤဒိၣ်မး လၢကစၢ်ယွၤအတၢ်အဲၣ်လၢအတလီၤတူာ်လီၤကာ်, ကစၢ်ယွၤအတၢ်အဲၣ်လၢအတဆီတလဲဘၣ်. ဒီးဖဲအဝဲ တုၤလၢအဝဲသး အဝဲတဲကထီၣ်က့ၤလံာ်စီဆှံကၠိလီၤ တထံၣ်ဃီန့ၣ် အံၤလီၤကမၢကမၣ်ညါ မ့ၢ်မ့ၢ်ယၤန့ၣ်မ့ၢ်နီၤ, ဒီးအဝဲထီၣ်ဝဲဒၣ်လံာ်စီဆှံကၠိ, ဒီးဖဲန့ၣ်ယသံကွၢ်အီၤတဘျီ လၢအတၢ်မူဆီတလဲဝံၤလီၢ်ခံန့ၣ် ယသံကွၢ်ယကၠီဝဲန့ၣ် ယတဲအီၤမ့ၢ် မ့ၢ်နလဲၤကဲထီၣ်သးယၤလဲၣ်မ့ၢ် မ့ၢ်ဖဲလဲၣ်တထံၣ်လၢအဝဲ ထီၣ်ဘၣ်နၤလဲၣ်, မ့ၢ်ဖဲလဲၣ်တထံၣ်လၢအဆီတလဲနတၢ်အိၣ်မူလဲၣ်, ဃ့ညါတနံၤခံနံၤသၢနံၤနွံနံၤညါဘၣ်လီၤဘှံးလၢာ်လံမ့ၢ် မ့ၢ်ဖဲလဲၣ်တဘျီဃီလဲၣ် ဆီတလဲနတၢ်အိၣ်မူန့ၣ်, အတၢ်ကတိၤတထံၣ်လၢ အဝဲဒုး အဝဲပကတဲလဲၣ် ဒုးသ့ၣ် ဒုးဖုးပၢၢ်ထီၣ်ယၤနီၤ, လၢယတၢ် ဒ်သိးယကအိၣ်မူလၢကစၢ်ယွၤအလၤကပီၤအဂီၢ်နီၤ, ဖျါထီၣ်အတဲဒၣ်မ့ၢ် သးန့ၣ်သးပာ်လီၤသး သးန့ၣ်သးကမၢ သးကအၢၣ်လီၤတုၤလၢသးသံလီၤ, တုၤလၢအသံတစုလီၤ. အဃိန့ၣ် သးတခဲဘၣ် သးတက့ၤဒၣ်အံၤသးလီၢ်ခံဘၣ် သးတၢ်ပာ်လီၤသးန့ၣ်ဒ်န့ၣ်, နာ်က့သးပာ်လီၤသး သးကမၤမနုၤမနုၤမနုၤယါန့ၣ်မ့ၢ်, မ့ၢ်အကမၤမနုၤလဲၣ်ဒုးသ့ၣ်ညါဘၣ် တၢ်အၢတၢ်သီသ့ၣ်တမံၤဂ့ၤတမံၤဂ့ၤဒ်န့ၣ်ဒီး ကမၤဝဲဒၣ်န့ၣ်မ့ၢ်, plan ဝဲတမံၤမံၤဒီးအတၢ်တကဲထီၣ်, plan ခံမံၤမံၤဒီးတကဲထီၣ်, မၤဝဲတခါခါ ကြိုးစား ဝဲဒၣ်အဂံၢ်အဘါဒီးအတၢ်ကူၣ်သ့တၢ်လၢအအိၣ်ဒီးခဲလၢာ် မၤဝဲတကဲထီၣ်နီတမံၤဘၣ်. ဖဲန့ၣ်မးနီၤ သးစီဆှံန့ၣ်ထီၣ်ဘၣ်တဲဘၣ်လၢ တၢ်န့ၣ်တဘၣ်ကစၢ်ယွၤအသးဘၣ်အဃိ အတၢ်တကဲထီၣ်နီတမံၤဘၣ်. တဘျီဃီန့ၣ် ယဆိကမိၣ်က့ၤ အိ ဟါလ့လူယၤ ကစၢ်ယွၤဧၢ နဂ့ၤဒိၣ်မး, မ့ၢ်ဂ့ၤဒ်လဲၣ်နီၤ, တၢ်လၢအဝဲမၤဝဲတကဲထီၣ်ဘၣ်န့ၣ် သးစီဆှံလဲၤထီၣ်ဘၣ်အီၤဒ်လဲၣ်, ခီဖျိလၢပတၢ်ထုကဖၣ်, ခီဖျိလၢယမိၢ်တၢ်ထုကဖၣ်, တၢ်ထုကဖၣ်လၢအတပတုာ်သးနီတဘျီဘၣ်လၢအဂီၢ်အဃိန့ၣ် သးစီဆှံအိၣ်သပှၢ်ကတၢၢ်ဒီပုၢ်ဝဲၢ်, သးစီဆှံမၤတၢ်မၤသပှၢ်ကတၢၢ်, ပတထံၣ်ဒီးပမဲာ်ချံဘၣ်, ပဃ့ဘၣ်သ့ၣ်သ့ၣ် ပတထံၣ်အီၤလၢအစၢဖျါဘၣ်, ဘၣ်ဆၣ် သးစီဆှံဝဲန့ၣ် မၤတၢ်မၤသပှၢ်ကတၢၢ်ဒီးဆီတလဲပှၤတၢ်အိၣ်မူသ့ဝဲဒၣ်န့ၣ်လီၤ. အဃိန့ၣ် ဟါလ့လူယၤ ယစံးဘျုးဘၣ်ကစၢ်ယွၤဒိၣ်မး လၢအဆီတလဲက့ၤဝဲဒၣ် ဖိခွါတဂၤအံၤတၢ်အိၣ်မူဃုာ်ဒီးပဝဲဒၣ်ကိးဂၤဒဲး, ဖဲပသ့ၣ်ညါဘၣ်က့ၤလၢအီၤ ကစၢ်ယွၤအသးစီဆှံန့ၣ် မၤတၢ်မၤသပှၢ်ကတၢၢ်လီၤ. အဃိန့ၣ် တနံၤညါအံၤန့ၣ်နီၤ ဒီပုၢ်ဝဲၢ်သ့ၣ်တဖၣ် ပှၤလၢအဒိကနၣ်တၢ်ဖိသ့ၣ်တဖၣ် နတၢ်အိၣ်မူန့ၣ် နမ့ၢ်ကလဲၤကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲလၢနဟံၣ်ပူၤဃီပူၤ, ခီဖျိလၢနဝၤ, ခီဖျိလၢနမါ, ခီဖျိလၢနဖိအဃိဧါ, ခီဖျိလၢတၢ်အိၣ်ဆူၣ်အိၣ်ချ့ဧါ, ခီဖျိလၢမုၢ်ကျိၤဝဲၤကွာ်အဃိဧါန့ၣ် သ့ၣ်ညါနဲဒၣ်တမံၤလၢ တၢ်လၢနဃ့တ့ၢ်လၢကစၢ်ယွၤန့ၣ် ကစၢ်ယွၤတသးပ့ၤနီၣ်နၤဘၣ်. ကစၢ်ယွၤကဒုးအိၣ်ထီၣ်က့ၤတၢ်အသီ, ကစၢ်ယွၤကမၤထူၣ်ဖျဲးနၤ, ကစၢ်ယွၤကဟ့ၣ်နၤတၢ်လၢနလိၣ်ဘၣ်, ကစၢ်ယွၤကဒုးအိၣ်ဆူၣ်အိၣ်ချ့နၤ, ကစၢ်ယွၤကဟ့ၣ်နၤတၢ်အီၣ်ကုၢ်အီပှဲၤ, ဒီးကစၢ်ယွၤကမၤလၢပှဲၤဝဲဒၣ်နတၢ်လိၣ်သ့ၣ်တဖၣ်န့ၣ်လီၤ. အဃိန့ၣ် ပသးဆံးလီၤဒိၣ်မး, ယစံးဘျုးဘၣ်ကစၢ်ယွၤဒိၣ်မး လၢအအဲၣ်ပှၤဒိၣ်မး. ယသ့ၣ်နီၣ်ထီၣ်က့ၤတၢ်ဒိဖိတခါနီၤ, အတဲဒၣ် အဝဲ ကဆီဖါတံၢ်ဒီးထွံၣ်တဒု အဝဲသ့ၣ်တဲသကိးတၢ်တဘျီန့ၣ်, ကဆီဖါတံၢ်ဝဲန့ၣ် အဝဲဒၢထီၣ်ဒီးထွံၣ်န့ၣ်ဒ်သိးသိးလီၤ. ထွံၣ်န့ၣ်ဒၢထီၣ်ဝံၤ 3 လါဒီးအိၣ်ဖျဲၣ်အဖိ, အိၣ်ဖျဲၣ်အဖိဘၣ်ဒုန့ၣ် ဝံၤလီၢ်ခံ 6 လါဒီးအိၣ်ဖျဲၣ်ဒီး ဝံၤလီၢ်ခံဒီး 18 လါတီၢ်ပူၤဒီးအိၣ်ဖျဲၣ်ဒီး အိၣ်ဖျဲၣ်အဖိညါတဒါစ့တဒါ တဒါစ့တဘျီန့ၣ် 12 ဒု 12 ဒုယါနီၤ. မ့မ့ၢ်လၢကဆီဖါတံၢ်တအိၣ်ဖျဲၣ်နီတဘျီလၢၤဘၣ်ဒီး ထွံၣ်န့ၣ်လဲၤတဲအီၤ, ကဆီဖါတံၢ်ဧၢ မ့ၢ်နဒၢတပှၢ်တၢၢ်ယါမ့ၢ်နီၤ, ယဲယအိၣ်ဖျဲၣ်ယဖိညါန့ၣ် န့ၢ်ယါလၢအဒု 20 30 လံ, န့ၢ်ယါန့ၣ် တုၤခဲခဲအံၤန့ၣ် နတအိၣ်ဖျဲၣ်ဒံးဘၣ်. ဖဲန့ၣ်ကဆီဖါတံၢ်န့ၣ်တဲအီၤ ယအဲၣ်ဒိး ထွံၣ်ဧၢ ယအဲၣ်ဒိးမၢနသ့ၣ်ညါတၢ်တမံၤ တဲဒၣ် တၢ်လၢယအိၣ်လၢယဒၢလီၢ်ပူၤအံၤန့ၣ်နီၤ တမ့ၢ်ထွံၣ်ဆံးဆံးဖိဒ်သိးနဖိဘၣ် တဲဒၣ်, မ့ၢ်တၢ်လၢယဒၢနီၤ တဲဒၣ် I only give birth to one in 2 years, 2 နံၣ်တဘျီလီၤ ယအိၣ်ဖျဲၣ်သ့, ဒီးဖဲယဖိန့ၣ် အဝဲဟဲလီၤလၢဟီၣ်ခိၣ်န့ၣ် ဟီၣ်ခိၣ်ဒီတဘ့ၣ်န့ၣ် အဝဲ တဲယၤလဲၣ်န့ၣ် the earth feels it, ဟီၣ်ခိၣ်ဒီတဘ့ၣ် ပလၢၢ်ဘၣ်ဝဲဒၣ် အဝဲဖိသၣ်ဝဲန့ၣ်ဟဲလီၤတဲာ်, ဒီးတကးဒံးဘၣ် တဲဒၣ် when my baby crosses the road, ဖဲယဖိန့ၣ်လဲၤတၢ်လၢကျဲမုၢ်ပူၤန့ၣ် တဲဒၣ် ပှၤ human beings stop and watch in admiration, နီၤ ပှၤ အဝဲ ပှၤကိးဂၤဒဲးန့ၣ် ကွၢ်လီၤဒၣ်ဒီး အံၤကမၢကမၣ်ဝဲဒၣ်နီၤ, တၢ်အိၣ်လၢယပူၤတခါန့ၣ် တမ့ၢ်တၢ်အဆံးဆံး ဖိဘၣ်အဃိန့ၣ် မ့ၢ်တၢ်ဒိၣ်အဃိန့ၣ် အယံၤဝဲဒၣ်လၢကဘီလၢဒၢးလီၤပူၤ ဒ်န့ၣ်အသိးလီၤနီၤ. နၤဒီးယၤတနံၤညါအံၤ တၢ်အိၣ်လၢနပူၤ တၢ်အိၣ်လၢယပူၤန့ၣ် တမ့ၢ်တၢ်အဆံးဘၣ်, မ့ၢ်တၢ်ဖးဒိၣ်ဘၣ်သ့ၣ်သ့ၣ် နကအိၣ်တ့ၢ်လၢ နကခီတ့ၢ်လၢ waiting room နီၤ, နကခီဖးယံာ်လံ, နကကွၢ်လီၤလၢတၢ်လၢနခိၣ်နဃၢၤန့ၣ် နကထံၣ်ဝဲဒၣ် တနီၤနီၤဖံးအီၣ်မၤအီၣ်ကဲထီၣ်လိၣ်ထီၣ်လံ, တနီၤနီၤထီၣ်ပှၢ်လံဧါ, မ့ၢ်တနီၤနီၤအဖိသ့ၣ် တၢ်အိၣ်မူဆီတလဲသးလံ အဝၤသ့ၣ် ဟဲက့ၤဘၣ်လီၤဘၣ်စးလံဧါ, မ့မ့ၢ်နဲအီၤမး နကဆိကမိၣ်ယံာ်ညါဘၣ်လဲၣ်နီၤ. အဃိန့ၣ် တနံၤညါအံၤန့ၣ် ကစၢ်ယွၤဒုးသ့ၣ်နီၣ်ထီၣ်က့ၤနၤ, တၢ်အိၣ်လၢနပူၤ, တၢ်လၢကစၢ်ယွၤကဒုးကဲထီၣ်တၢ်လၢနပူၤတခါန့ၣ် တမ့ၢ်တၢ်ဆံးဆံးကိာ်ဖိဘၣ်, တမ့ၢ်တၢ်ကလီကလးဘၣ်, ကမ့ၢ်ဝဲဒၣ်တၢ်ဖးဒိၣ်တခါလၢ အကဆီတလဲဝဲဒၣ်ဟီၣ်ခိၣ်အံၤ, အကဒုးထူၣ်ဖျဲးထီၣ်ဝဲဒၣ်နပှၤကလုာ်လၢတၢ်စၢဃာ်, အကဟ့ၣ်ဝဲဒၣ်တၢ်သဘျ့လၢ နတၢ်အိၣ်မူပူၤ ခီဖျိလၢနၤဒီးနပှၤဟံၣ်ဖိဃီဖိအဃိန့ၣ် တၢ်ထူၣ်ဖျဲးဝဲန့ၣ် ကအိၣ်ထီၣ်ဝဲဒၣ်လၢနပှၤကလုာ်အကျါမ့ၢ်ဂ့ၤ, လၢတၢ်နမုၢ်ကျိၤဝဲၤကွာ်အပူၤမ့ၢ်ဂ့ၤ, တၢ်ဒိၣ်ထီၣ်ထီထီၣ်ကအိၣ်ထီၣ်ဝဲဒၣ်, ဒီးတကးဒံးဘၣ် လၢတၢ်အိၣ်ဆူၣ်အိၣ်ချ့က့စ့ၢ်ကီး နကမ့ၢ်ပှၤလၢအလၢပှဲၤဒီးတၢ်အိၣ်ဆူၣ်အိၣ်ချ့, ဒီးနဖိသ့ၣ်တဖၣ် ကကဲထီၣ်ဝဲဒၣ်ပှၤလၢအမၤကစၢ်ယွၤအတၢ်မၤ, ဒီးနဟံၣ်ဖိဃီဖိန့ၣ် နဝၤဟံၣ်ခိၣ်မ့ၢ်ဂ့ၤ, နနီၢ်ကစၢ်ဒၣ်ဝဲစ့ၢ်ကီးမ့ၢ်ဂ့ၤ, နတၢ်အိၣ်မူန့ၣ် အပတီၢ်ကထီထီၣ်အဃိန့ၣ် ကစၢ်ယွၤပာ်နၤ, တမ့ၢ်လၢ waiting room လၢ waiting room လၢတၢ်ကလီကလးအဃိဘၣ်, မ့မ့ၢ်တခီ ဒ်သိးကစၢ်ယွၤ train နၤ ဒ်သိးဒီးနကဒိၣ်ထီၣ်ခါဆူညါအဂီၢ်အဃိန့ၣ်လီၤ. တနံၤညါအံၤ ယစံးဘျုးဘၣ်ကစၢ်ယွၤအဘျုးဒိၣ်မးဒီး ယသးအိၣ် ဒုးသ့ၣ်နီၣ်ထီၣ်က့ၤလိာ်သးကိးဂၤဒဲးနီၤ, ကစၢ်ယွၤတဲဘၣ်ပှၤ ပိာ်မုၣ်ကသးပ့ၤနီၣ်အဖိဒၣ်လဲာ် ယတသးပ့ၤနီၣ်နၤဘၣ်. အဆၢကတီၢ်တုၤဝဲဒၣ်လံ တနံၤညါအံၤ ကစၢ်ယွၤကစံးဆၢနတၢ်ထုကဖၣ်, တၢ်လၢနဃ့တ့ၢ်န့ၣ် နာ်အီၤလၢနဒိးန့ၢ်ဘၣ်လံ, နာ်အီၤလၢ နာ်တၢ်ဒ်တၢ်ပျုၢ်တဂၤအသိး, နာ်တၢ်ဒ်တလိၣ်နထံၣ်ဘၣ်, နာ်က့နာ်သပှၢ်ကတၢၢ်န့ၣ် ကစၢ်ယွၤကမၤလၢပှဲၤနတၢ်မိၣ်န့ၢ်သးလီၤ. ဒီး 2022 နံၣ်အံၤ ကဟဲစိာ်န့ၢ်နၤဒီးနပှၤဟံၣ်ဖိဃီဖိလၢ တၢ်သးခု တၢ်အီၣ်ကုၢ်အီပှဲၤ တၢ်မၤန့ၢ်အီၣ်ကဲ ဒီးတၢ်ဆိၣ်ဂ့ၤလၢတမ့ၢ်ထဲလၢနဂီၢ်ဘၣ်, မ့မ့ၢ်တခီ နကကဲထီၣ်က့ၤတၢ်ဆိၣ်ဂ့ၤလၢပှၤကိးဂၤဒဲးအဂီၢ်, ပှၤလၢနခိၣ်နဃၢၤ လၢနပှၤကလုာ်အဂီၢ်န့ၣ် မ့ၢ်တၢ်ဆၢဂ့ၤနၤန့ၣ်လီၤ. မ်ယွၤကဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤပှၤဒိကနၣ်တၢ်ဖိကိးဂၤဒဲးတက့ၢ်. အၤမ့ၣ်. တၢ်ဘျုး. ပဃ့ဘါထုကဖၣ်နီၤ. အိ ဟါလ့လူယၤ ပၢ်ယွၤဧၢ, ယစံးဘျုးနၤဒိၣ်မးလၢနအဲၣ်ပှၤ ပၢ်ယွၤဧၢ, ယစံးဘျုးနၤလၢနကလုၢ်ကထါ, ယစံးဘျုးနၤလၢနတၢ်အၢၣ်လီၤအီလီၤလၢ တလီၤတူာ်လီၤကာ်ဘၣ်, နတၢ်အၢၣ်လီၤအီလီၤလၢအတီဝဲဒၣ် လၢနဒိကနၣ်ပှၤ နတသးပ့ၤနီၣ်ပှၤဘၣ်အဃိ တၢ်ဘျုးဒိၣ်မး ပၢ်ယွၤဧၢ, ယစံးဘျုးနၤဒိၣ်မး. အိ ဟါလ့လူယၤ thank you Jesus ပၢ်ယွၤဧၢ, မ်နမံၤကဘၣ်တၢ်စံးထီၣ်ပတြၢၤစိၤစိၤဃၣ်ဃၣ်တက့ၢ်. ကစၢ်သးဘိယွၤဧၢ, ယစံးဘျုးနၤဒိၣ်မးလၢတၢ်အိၣ်ခိးနၤအဆၢကတီၢ်န့ၣ် ကစၢ်သးဘိယွၤ နသိၣ်လိပှၤ န train ပှၤ ဒ်သိးပကအိၣ်ဂၢၢ်ဆိးကျၢၤဒီးနၤအဃိ တၢ်ဘျုးဒိၣ်မး ပၢ်ယွၤဧၢ, ယစံးဘျုးနၤလၢနဒိကနၣ်ပတၢ်ထုကဖၣ်, ယလုၢ်ထီၣ်ဝဲဒၣ် ပ KCLC ခရံာ်တၢ်အိၣ်ဖှိၣ်တဖုအံၤ လၢနစုပူၤတကးဒံးဘၣ် ဟီၣ်ခိၣ်ချၢဒီတဘ့ၣ်တၢ်အိၣ်ဖှိၣ် ယွၤတၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်ဖိကိးဖုဒဲး, ကစၢ်သးဘိယွၤ မုၢ်နံၤခံကတၢၢ် မ်ပကမ့ၢ်ပှၤလၢအိၣ်ဂၢၢ်ဆိးကျၢၤဒီးနၤ တီဒီးနၤတုၤလၢတၢ်လၢတၢ်ပှဲၤတစု, ဒီးနကသူစ့ၢ်ကီးပပှၤကလုာ် နကမၤစၢၤဘၣ်စ့ၢ်ကီး ယပှၤကလုာ်တၢ်အိၣ်သးလၢကီၢ်ပူၤမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, လၢကီၢ်ပယီၤပူၤမ့ၢ်ဂ့ၤ, နကဆိၣ်ဂ့ၤ နကနၢ်ဟူဝဲသ့ၣ်တၢ်ထုကဖၣ်ဒီး နကမၤလၢပှဲၤက့ၤအဝဲသ့ၣ်အတၢ်မိၣ်န့ၢ်သးလီသ့ၣ်တဖၣ် ဒီးဒုးထူၣ်ဖျဲးထီၣ်က့ၤအဝဲသ့ၣ်လၢတၢ်ကဲကုၢ်လီၤ လၢတၢ်ဘၣ်မိၣ်ဘၣ်မးလီၤ. အိ ဟါလ့လူယၤ ယစံးဘျုးနၤ ပၢ်ယွၤဧၢ, ယစံးဘျုးနၤလၢတၢ်ခဲလၢာ်အဃိ, မ်နမံၤကဘၣ်တၢ်စံးထီၣ်ပတြၢၤအစိၤစိၤဃၣ်ဃၣ်, မ်ဟီၣ်ခိၣ်ဒီတဘ့ၣ်ညါယူၢ်ထီၣ်နမံၤ ဘူၣ်ထီၣ်ဘါထီၣ်နၤ, ဟါလ့လူယၤ ထဲဒၣ်နၤတဂၤလီၤ နကြၢးဒီးတၢ်စံးထီၣ်ပတြၢၤ, ပစံးဘျုးနၤလၢတၢ်ခဲလၢာ်အဃိ, ပစံးဘျုးနၤလၢနအဲၣ်ပှၤဒိၣ်မးအဃိ, လၢကစၢ်ယ့ၣ်ၡူးခရံာ်မံၤပူၤန့ၣ် ယဃ့နၤလီၤ ပၢ်သးဘိစီဆှံယွၤပကစၢ်လၢမူခိၣ်ဧၢ, အၤမ့ၣ်.